ကဲ ဂီၤနံၤဟါနၤလၢအဂ့ၤ သမူသကိးသ့ၣ်, အဲၣ်ဒိးဒုးသ့ၣ်ညါသုတၢ် ဒီးအဲၣ်ဒိးတဲသုတၢ်တစဲးဖိ, အဝဲတၢ်ကစီၣ်ဒုးကအိၣ်ဒီးတစဲးဖိလီၤမနီၤ, သုးက့သၢ အတၢ်ကစီၣ်တၢ်ဂ့ၢ်တၢ်ပိာ်ထွဲ ဒီးတဟါညါအံၤ အဝဲ သုးက့ဃု အဝဲမီၣ်လမၠဲၣ် တၢ်ကစီၣ်တၢ်ပိာ်ထွဲ အဝဲန့ၣ်မ့ၢ်ဒၣ်ပတၢ်ဒုးသ့ၣ်ညါသုလီၤ. တချုးလဲၤတၢ်ကစီၣ်န့ၣ် ယအဲၣ်ဒိးတဲတၢ်တခါ, အဃိသတးန့ၣ် တၢ်ခိၣ်တီန့ၣ် ကမ့ၢ်ဝဲဒၣ်ဒ်လဲၣ်န့ၣ် နကဲကုၢ်, ယကဲကုၢ်, ပကဲကုၢ်, နတကျၢၤ, ယတကျၢၤ, ပတကျၢၤ, နတကျၢၤ, ယတကျၢၤ, ပတကျၢၤ, နတဲ, ယတဲ, ပတဲ, နသးထီၣ်ယၤ, ယသးထီၣ်နၤ, ပသးထီၣ်ပၢၤ, တၢ်လၢယအဲၣ်ဒိးတဲန့ၣ် တၢ်ဂ့ၢ်ဝဲန့ၣ်လီၤ. အဝဲ တၢ်လၢယအဲၣ်ဒိးတဲန့ၣ် တဘျီတခီၣ်န့ၣ် အဝဲ ပကဲပှၤကညီန့ၣ် ပတလၢတပှဲၤနီတဂၤဘၣ်. နာ်က့န့ၣ် ပဘၣ်က့ၤကွၢ်လီၤက့ၤပတၢ်ဂံၢ်စၢ်ဘါစၢ် ဒီးပတၢ်ဟူးတၢ်ဂဲၤခဲလၢာ် လၢပဘၣ်ဆိကမိၣ်လီၤတံၢ်လီၤဆဲး. ဘၣ်မနုၤဆိလဲၣ်န့ၣ် ကညီဖိခါဆူမဲာ်ညါအနံၣ် 20 30 နံၣ် ကလဲၤတုၤဖဲလဲၣ်, ခါဆူမဲာ်ညါနံၣ် 10 20 နံၣ် ကညီဖိကလဲၤတုၤဖဲလဲၣ်န့ၣ် ပအဲၣ်ဒိးသ့ၣ်ညါဒီး ပအဲၣ်ဒိးဃုထံကွၢ်ထံလီၤက့ၤပသးမ့ၢ်နီၤ. ဘၣ်မနုၤဃိယတဲယၤန့ၣ်လဲၣ်န့ၣ် က့ၤကွၢ်ထံဆိကမိၣ်လီၤက့ၤပသး ပကညီဖိသ့ၣ်တဖၣ်အိၣ်လၢခံပဝ့ၢ်ပူၤသ့ၣ်တဖၣ် တနၢ်ပၢၢ်လၢအကျိာ်အါအါဂီၢ်ဂီၢ်ထဲန့ၣ်ဘၣ်. အါတက့ၢ်ပယီၤအတၢ်ဒိးဘၢ အဝဲန့ၣ်တၢတထံၣ်, ခံထံၣ်တထံၣ် ကညီဖိလၢယိၤကီၢ်သ့ၣ်တဖၣ် ခဲအံၤအတၢ်ဒိၣ်ထီၣ်ထီထီၣ် ယဟးကွၢ်ဒိန့ၣ် အါတက့ၢ်တဲသိဝဲဒၣ်အါလၢယိၤကျိာ်လီၤ. ပှၤကညီကျိာ်န့ၣ်အိၣ်ဝဲဒၣ်တကဲတမှဲၣ် တက့တခီယန့ၣ်မ့ၢ်နီၤ, မ့ၢ်တဲဒၣ်ဒီးပှၤကညီတကိး ပှၤကညီကဘၣ်တဲလိာ်က့ၤအသး အခီပညီလၢယိၤကျိာ်ယန့ၣ်အိၣ်. ဆူမဲာ်ညါတထံၣ် ကညီဖိလၢတုၤလၢထံဂုၤကီၢ်ဂၤသ့ၣ်တဖၣ် အကစၢ်ဒုးတဲကီၤလၤဝါကျိာ်တဘၣ်အိၣ်, တဲနီၣ်ဝ့ကျိာ်တဘၣ်အိၣ်, တဲဆွံဒဲးတဘၣ်အိၣ်, ဘၣ်ဆၣ်ဒီး မ့မ့ၢ်အဖိတခီန့ၣ် အါတက့ၢ်လၢအဝဲ first language န့ၣ် ကဲထီၣ်က့ၤဝဲဒၣ်လၢ လၢအိၣ်နီၣ်ဝ့ လၢအိၣ်ဆွံဒဲး လၢအိၣ်လၢအမဲရကၤ ဒီးကျိာ်လၢအအိၣ်ဘၣ်လၢအဝဲန့ၣ်န့ၣ် ပကတဲလၢ majority အကျါန့ၣ် တၢ်ကဲထီၣ်က့ၤလၢ first language လီၤ. ဒ်န့ၣ်အသိးန့ၣ် မ့ၢ်ပကဆိကမိၣ်ဒ်လဲၣ်န့ၣ် ပကမၤသကိးအီၤလီၤတံၢ်လီၤဆဲးမး တၢ်ဝဲန့ၣ်န့ၣ်ဒီး သုတမ့ၢ်လၢတၢ်ပာ်ဒ့ၣ်ပာ်ကမၣ်လိာ်သးတဂ့ၤအဂီၢ်န့ၣ် မ့ၢ်ဒၣ်နၤယၤပမူဒါလီၤ. ယသကိးတဂၤ ယ brother တဂၤ အဝဲယထံၣ်ဝဲလၢအလဲၤ share လီၤဝဲဒၣ် ပှၤကညီကွဲးဝဲဒၣ်တၢ်ကစီၣ်လၢပယီၤကျိာ်တခါ ဘၣ်ဝဲလဲၤ share လီၤဝဲဒၣ်န့ၣ် ကွဲးလီၤထွဲဝဲအခံန့ၣ် ပှၤသ့ၣ်တဖၣ်န့ၣ်မ့ၢ်ဝဲဒၣ်ဒုၣ်ဒါပှၤ ပှၤသ့ၣ်တဖၣ်မ့ၢ်ဝဲပယီၤအပျဲၢ် ပှၤသ့ၣ်တဖၣ်န့ၣ် မ့ၢ်ဝဲဒၣ်ပယီၤအကုၢ်အပှၤ လဲၤဒိလီၤအကိးလၢဝ့ၢ်တကိး အစန့ၣ်ယမ့ၢ်ခဲလၢာ်လီၤ. ဒီးလၢအတၢ်ကွဲးလီၤအပူၤန့ၣ် ယထံၣ်ဘၣ်စ့ၢ်ကီး လၢအဝဲန့ၣ်န့ၣ် ကွဲးလီၤဝဲဒၣ်လၢကီၤလၤဝါကျိာ်ကဒီး တကွဲးလၢကညီကျိာ်ဘၣ်. အဃိသတးန့ၣ်န့ၣ် ပှၤတဂၤ ကွဲးပယီၤကျိာ် ဒီးပှၤထံၣ်ကမၣ်အီၤတဂၤ ကွဲးကီၤလၤဝါကျိာ် အတလီၤဆီဘၣ်ယဆိကမိၣ် ဘၣ်မနုၤဆိယတဲန့ၣ်လဲၣ်န့ၣ် အဝဲ နတဲဒီး ပှၤနထံၣ်ပှၤတဂၤကွဲးတၢ်ကမၣ်လံ, ကွဲးလၢပယီၤကျိာ်, နာ်က့န့ၣ် နဲနထံၣ်အတၢ်ကမၣ် နလဲၤကွဲးကဒီးလၢကီၤလၤဝါကျိာ် တမ့ၢ်ကျိာ်နီတဂၤဘၣ်. အဃိသတးန့ၣ်န့ၣ် ယဆိကမိၣ်သးန့ၣ် နကမၣ် ယကမၣ် ပကမၣ်န့ၣ် တၢ်ဂ့ၢ်ဝဲန့ၣ် တၢ်အဲၣ်တၢ်ပၢၢ်ဆၢသးသဟီၣ်န့ၣ် ပအိၣ်လၢခံဝ့ၢ်ပူၤသ့ၣ်တဖၣ်န့ၣ် အနံၣ် 70 ဘျဲၣ်, ဒီးအဲၣ်ဝဲအိၣ်တနီၤ မ့ၢ်တဲတၢ်အဲၣ်ပှၤကလုာ်န့ၣ် လီၤစှၤဖးဒိၣ်မ့ၢ်နီၤ. အဝဲန့ၣ်တခါ, ခံခါတခါန့ၣ် generation လၢအဝဲန့ၣ် ပုၢ်ဝဲၢ်လၢလဲၤလၢကီၢ်ချၢသ့ၣ်တဖၣ်န့ၣ် ကအဲၣ်အပှၤကလုာ် ဒီးတၢ်လုၢ်ဘၢအီၤ ဒီးတၢ်စံၣ်စိၤတဲစိၤကသ့ၣ်ညါထွဲက့ၤအဂီၢ်န့ၣ် ပက ခီပညီန့ၣ် ပဲာ်ဒိၣ်တဲာ်န့ၣ် လၢခံတစိၤန့ၣ် ဟံၣ်ဝဲကန့ၢ်တုၤ ပှ့ၤကၠိလဲၣ်, မတၤကသိၣ်လိတၢ်စံၣ်စိၤဝဲန့ၣ်လဲၣ်, မတၤကအိၣ်မူဖျါထီၣ်တၢ်ဂ့ၤဝဲန့ၣ်လဲၣ်, ပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ် အဝဲန့ၣ်တၢ်မၤသးဒ်န့ၣ် တၢ်လၢပဲာ်ဒိၣ်တဲာ်ပှၤလၢတဲကျိာ်တဘၣ် တဲယိာ်တဘၣ် တသိယိာ်တသိပယီၤန့ၣ် အိၣ်ဒၣ်ဒ်သိးပှၤယၤ ယၤနၤပဝဲတနီၤ, ဒီးတၢ် အဲၣ်ဒိးတဲပယီၤယံၤ တဲတဘၣ်ယံၤဘၣ်, အဲၣ်ဒိးတဲကီၤလၤဝါယံၤ တဲတဘၣ်ယံၤဘၣ်, အဲၣ်ဒိးတဲယိာ်ယံၤ တဲတဘၣ်ဘၣ်. ဒီးအဃိသတးန့ၣ်န့ၣ် ကဲထီၣ်ဝဲဒၣ်တၢ်ကီတၢ်ခဲလီၤ. အဃိသတးန့ၣ်န့ၣ် ကဲထီၣ်ဝဲဒၣ်တၢ်ကီတၢ်ခဲလီၤ တၢ်လၢယအဲၣ်ဒိးတဲန့ၣ်လီၤ. အဃိသတးန့ၣ်န့ၣ် တမ့ၢ်လၢအနံၤဂၤတၢ်ကမၣ်ဘၣ်, တမ့ၢ်လၢပတၢ်ကမၣ်ဘၣ်, တမ့ၢ်လၢယတၢ်ကမၣ်ဘၣ်, ပတၢ်ကမၣ်. အဃိသတးဒီး ပကတဲလိာ်ပသး ပကဘှီလိာ်ပသး, ဒီးအဝဲကွၢ်သကိးတၢ်ဃဲၤပူ တၢ်ခဲကိာ်တခါမး တၢ်ဂီၤမူယလဲၤဟံးန့ၢ်တၢ်ဂီၤမူတခါတစဲးဖိလီၤ. အဃိသတးန့ၣ်န့ၣ် မ့ၢ်တၢ်တဒုဧါ တၢ်တဘ့ၣ်ဧါ တၢ်တကျီဧါ ယတိၢ်တဘၣ်ဘၣ်. ပဝဲကညီဖိနၤယၤခဲအံၤန့ၣ် ပလီၤဂာ်ဒီးတၢ်တဒုတၢ်တဘ့ၣ်, ဒီးတၢ်တဒုဒီးအတလီၤဂာ်ယံၤဘၣ်, တၢ်တဘ့ၣ်ဒီးအတလီၤဂာ်ယံၤဘၣ်, တၢ်တဖျၢၣ်ဒီးအတလီၤဂာ်ယံၤဘၣ်. အဃိသတးန့ၣ်န့ၣ် တၢ်လၢယအဲၣ်ဒိးတဲ ခီန့ၣ် အဝဲန့ၣ်န့ၣ် ပကဘၣ်ဆိကမိၣ်အီၤဒီး တချုးလၢပကထံၣ်ပှၤဂၤတၢ်ဂံၢ်စၢ်ဘါစၢ်ဒီး ပကကွၢ်လီၤသကိးပတၢ်ဂံၢ်စၢ်ဘါစၢ် အဝဲန့ၣ်ဒီး ပကဘၣ်သ့ၣ်ညါလီၤပသး တခါဒီး ခံခါတခါတဂၤဂ့ၤတၢ်ကျိၤဒၣ်ဝဲ ယဟံးန့ၢ်ဝဲဒၣ်လၢ အဝဲယတကိးသးကတဲဝဲ ခီန့ၣ် ပှၤလဲၤထီၣ်ဝဲဒၣ်ပယီၤတၢ်လီၢ်မၤသၢတီၤဝံၤလီၢ်ခံန့ၣ် တုၤလၢကဘီယူၤခးတၢ်ဝံၤန့ၣ် ခဲန့ၣ်ပယီၤန့ၣ် ကတီၤထီၣ်အသုးကျိၤ အိၣ်ပှၤတကယၤတကယၤဘျဲၣ် ဒီးကဟူးဂဲၤဝဲလီၤန့ၣ် အဝဲန့ၣ်တၢ်ပညိၣ်အိၣ်ဒီးဟူးဂဲၤစးထီၣ်လံ. အဝဲန့ၣ်တခါ ဒီးတဟါညါအံၤန့ၣ် ဖဲအဝဲန့ၣ်န့ၣ် မီၣ်လမံၤမုၢ်ဟါလီၤ အဆၢကတီၢ်န့ၣ် တၢ်ဒုးကဲထီၣ်ဝဲဒၣ် ဒီးပယီၤဟီဒုးသံပှဲၤပှဲၤဒီးတၢ်တသ့ၣ်ညါဘၣ်. နာ်က့ဒီး PDF ဟီန့ၣ်သံဝဲဒၣ်သၢဂၤ ဒီးပှၤဖီၣ်န့ၢ်တမူအီၤ တဂၤန့ၣ် ပသ့ၣ်ညါဘၣ်အဂ့ၢ်န့ၣ်လီၤ. ဒီးလၢကရံၣ်နံၣ်ကီၢ်စ့ၢ်ကီးန့ၣ် တနံၤညါယထံၣ်လၢကွဲးလီၤဝဲဒၣ် တၢ်ကစီၣ်တခါလၢအဝဲ ပှၤ ခီပညီန့ၣ် KPDF မ့ၢ်နီၤ အဝဲနုာ်လီၤခးတၢ်ပယီၤဒီး ပယီၤဆှၢတၢ်အီၤနုာ်လီၤခးအဃိသတးန့ၣ်န့ၣ် မၤန့ၢ်ဝဲဒၣ် အကျိအဝးသ့ၣ်တဖၣ်နီၤ ဒီးတဲဝဲတၢ်သံဝဲဒၣ်သၢဂၤန့ၣ်လီၤ. တဟါညါအံၤဒီးကွၢ်သကိးတၢ်ဂီၤမူတယုၢ်မ့ၢ်နီၤ.